ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တဟါညါအံၤဒုး ဟဲပာ်လီၤတၢ်ကစီၣ်ဘၣ်ဒီးအဆိတစဲးနီၤ, အဝဲတနံၤညါဒုး ကဲဝဲဒၣ် ယလဲၤတၢ်မၤဒီးယဟးက့ၤဆိမ့ၢ်နီၤ, ယတၢ်မၤဒီးယဆၢတဲာ်ဝံၤဆိ ယပျၢ်ဆိယတၢ်မၤဒီးယဟးက့ၤ တၢ်ယကတၢ်မၤခါ ယကွၢ်ဝဲယကပျၢ်ပျၢ်န့ၣ် သ့ကီးဆၢကတီၢ်ဒဲးလီၤမ့ၢ်နီၤ, တနံၤညါဒီးယပျၢ်ဆိတစဲးနီၤ. ဒ်လဲၣ်ဒ်လဲၣ်အီၤဒီး ယဟးက့ၤတဟါညါအံၤဒီး ထံၣ်ဝဲတၢ်ကစီၣ်ဒီး တၢ်ဂ့ၢ်တၢ်ကျိၤဒီး သုကသ့ၣ်ညါထွဲဒီးကအိၣ်လံနီၤ. ဒီးတၢ်ကစီၣ်လၢယကဟဲတဲပၠးဒီပုၢ်ဒီဝဲၢ်တဟါညါအံၤဟီဒုးန့ၣ်နီၤ, တၢ်ဂ့ၢ်တၢ်ကျိၤလၢအမ့ၢ်ဝဲဒၣ်တၢတခါန့ၣ် ကဘၣ်ထွဲဘၣ်ဃးဝဲဒၣ်ဒီး အဝဲဒၣ် BGF တကပၤမ့ၢ်နီၤ, မီၤဆံၣ်သူၤ ဟ့ၣ်လီၤတၢ်ကလုၢ်လၢ တၢ်ကဘၣ်လူၤ အဝဲ တၢ်ကဘၣ်ထၢဝဲဒၣ်သုးသီ ဖဲရၤမတံဝ့ၢ်ဟီၣ်ကဝီၤ ဖဲရွှ့ကိၣ်ကိၤဝ့ၢ်သီဖဲန့ၣ်, ဒီးတၢ်ကဘၣ်ဘုးဝဲမဲ ပှၤမ့ၢ်တဲလဲၣ် သဝီတဖျၢၣ်မ့တမ့ၢ်ကဝီၤဒ် တဘ့ၣ်စုာ်စုာ်န့ၣ် ကဘၣ်ဆှၢထီၣ်ဝဲသုး 15 ဂၤအစှၤကတၢၢ်မ့ၢ်နီၤ, မ့ၢ်တဆှၢထီၣ်ပှၤကညီ 15 ဂၤဘၣ်န့ၣ် တၢ်ဂ့ၢ်တၢ်ကီ တၢ်ခဲကပိာ်ထွဲထီၣ်အခံနီၤ, တၢ်ကစီၣ်တခါန့ၣ် အဂ့ၢ်အကျိၤ အဝဲန့ၣ်မၤတၢ်ကွဲးတခါအံၤန့ၣ် ယပာ်ဝဲဒၣ်လီၤတံၢ်လီၤဆဲးဒီး ယကပာ်ဖျါဒီပုၢ်ဒီဝဲၢ်တခါ သနာ်က့ ဒီပုၢ်ဒီဝဲၢ်တနီၤနီၤဒီး ကနၢ်ဟူဝဲဒီးအိၣ်လံမ့ၢ်နီၤ. ဒီးတၢ်ကစီၣ်ခံဂၤတခါဒ်န့ၣ် ဘၣ်ထွဲဘၣ်ဃးဝဲဒၣ်လၢတၢ်ဂ့ၢ်ဟဲဖျါတခါမ့ၢ်နီၤ, ဒီးကညီတၢ်ကစီၣ်ပူၤန့ၣ် ကဲဝဲဒၣ် KNU အဝဲဖၣ်ကီၢ်ရ့ၣ်နီၤ, ကီၢ်ရ့ၣ်ခိၣ်ပဒိၣ်အီၤမီၤအ့အပုၢ်ခွါသံမ့ၢ်နီၤ, သံတၢ်ဂ့ၢ်တၢ်ကျိၤ ဒီးတဆံးတကဲလီၤမ့ၢ်နီၤ, ကွဲးဖျါလၢသံလီၤ ဒီးသံလၢတၢ်ဆူးတၢ်ဆါဖီခိၣ်လီၤ ဆိကမိၣ်ဒ်န့ၣ်မ့ၢ်နီၤ. တခါဒီးတၢ်ကစီၣ်လၢခံကတၢၢ်တခါဒီး ဒ်ပှၤအါဂၤနၢ်ဟူတ့ၢ်ဝဲအသိးလံ, တၢ်ကစီၣ်ကဟဲဟူထီၣ်သၣ်လီၤဝဲဒီဒူၣ် ဒီးဒီပုၢ်ဒီဝဲၢ်တနီၤဒီးသံကွၢ်ယၤဒီးအိၣ်ယံၤ ဒီးဆှၢန့ၢ်ယၤဒီးအိၣ်ဂၤလၢအဆံညါမ့ၢ်နီၤ. ဒီးသနာ်က့ဒီးအဝဲ အဲၣ်ဒိးဝဲဒၣ်လၢယကဖးထီၣ်နီၢ်နီၢ်ဒီး တဖးလၢၤဘၣ်သ့ၣ်သ့လီၤမ့ၢ်နီၤ. ဘၣ်မနုၤဃိလဲၣ် ယဆိကမိၣ်ဒီး ဒီပုၢ်ဒီဝဲၢ်အါဂၤသ့ၣ်ညါလံ ယဲစ့ၢ်ကီးယဖိးလၢ Facebook ပူၤလံယဲမ့ၢ်နီၤ. သနာ်က့ ဒီးအဝဲတၢ်ဆၢကတီၢ်လၢလီၢ်ခံမ့ၢ်အိၣ်ဒီး ယကဖးဖျါန့ၢ်ဒီပုၢ်ဒီဝဲၢ်မ့ၢ်နီၤ. တနီၤနီၤဒီးအဝဲ တမ့ၢ်လၢအဂၤအါဘၣ်နီၤ, ဆိကမိၣ်ကအိၣ်ဒၣ်အဂၤ 10 20 တနီၤနီၤဒီးနၢ်ပၢၢ်ကညီကျိာ်အါတနီၤနီၤန့ၣ် လၢလီၤဆီဒၣ်တၢ်ဒီပုၢ်ဒီဝဲၢ်လၢအိၣ်လၢခူလၢဒူလၢသဝီသ့ၣ်တဖၣ်မ့ၢ်နီၤ, လီၤဆီဒၣ်ဒ်သိးသုးက့တၢသ့ၣ်တဖၣ်ဒီး တဲဝဲဒၣ် ပထံၣ်ဒုးထံၣ်မ့ၢ်နီၤ ဖးတဘၣ်ဘၣ်မ့ၢ်နီၤ, ဖးတဘၣ်ဘၣ်ဒီး အဝဲပကတဲလၢတနီၤနီၤမၤလိဘၣ်လၢလံာ်ဆီဝဲ, တနီၤနီၤမၤလိဘၣ်လၢလံာ်ကွဲးကွီၢ်, တနီၤနီၤမၤလိဘၣ်လၢလံာ်တလးညၣ်မ့ၢ်နီၤ, ဒီးတနီၤနီၤမၤလိဘၣ်လၢလံာ်ပယီၤ ဒ်န့ၣ်အသိးအိၣ်စ့ၢ်ကီး, ဒီးအဲၣ်ဒိးဝဲဒၣ်လၢအဝဲသ့ၣ်ကနၣ်ညီနုၢ်ဝဲဒၣ် channel လၢယတၢ်ကစီၣ်တဖၣ်ဒီး အဲၣ်ဒိးလၢယပာ်ဖျါန့ၢ်အီၤဒီး ယကပာ်ဖျါန့ၢ်အီၤမ့ၢ်နီၤ, ယကဖးဖျါန့ၢ်အီၤခဲကစ့ၢ်ကီး, သနာ်က့ယတပာ်လီၤလၢလံာ်ဖျၢၣ်ဘၣ်နီၤ, ယကဖးဖျါဒီး အဝဲဒ်အဝဲလံာ်ဖျၢၣ်အိၣ်အသိးန့ၣ်လီၤမ့ၢ်နီၤ. သနာ်က့ မ့တမ့ၢ်ဘၣ်ဒီးသုကနၣ်လၢဒီပုၢ်ဒီဝဲၢ်လၢမၤဝဲဒၣ် တၢ်ကစီၣ်သန့သ့ၣ်တဖၣ်န့ၣ် ဖးဖျါထီၣ်အိၣ်ဘျုးဂၤလံစ့ၢ်ကီးမ့ၢ်နီၤ, မ့ၢ်ဒၣ်တၢ်ဒ်သိးသိးလီၤမ့ၢ်နီၤ. ပကလဲၤဝဲလၢတၢ်ကစီၣ်တၢ်ဂ့ၢ်တၢ်ကျိၤတၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်တၢ်ဂ့ၢ်တၢ်ကျိၤတၢတပတီၢ်အံၤန့ၣ် မ့ၢ်တၢ်ကစီၣ်ပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤလီၤတံၢ်လီၤဆဲး ဒီး KIC စ့ၢ်ကီးဖိးလီၤဝဲတၢ်ဂ့ၢ်ဝဲအံၤမ့ၢ်နီၤ. အဝဲဒၣ်ဖဲလါမ့ၤ 8 သီ 2023 နီၤ အပူၤအံၤန့ၣ် ကညီကီၢ်စဲၣ်ရၤမတံဝ့ၢ်ဟီၣ်ကဝီၤ BGF သုးခိၣ်ဆံၣ်သူး ဟ့ၣ်လီၤတၢ်ကလုၢ်လၢ တၢ်ကဘၣ်ထၢသုးသီအဂီၢ် ပှၤသးစၢ်တဖၣ် ကဘၣ်ဘုးမဲဒီးပှၤသးပှၢ်ပိာ်ခွါဖိသ့ၣ်တဖၣ်ကဘၣ်ဘုးမဲ ဒီးတၢ်မၢဆူၣ်အဝဲသ့ၣ်န့ၣ်လီၤ တဲဝဲဒၣ်မ့ၢ်နီၤ. တၢ်မၢဆူၣ်အဝဲသ့ၣ်န့ၣ်လီၤ. သဝီတဖျၢၣ်သးစၢ် 15 ဂၤ ကဘၣ်လဲၤကဲ BGF သုး မ့ၢ်တလဲၤကဲ မ့ၢ်တဆှၢထီၣ်ဘၣ်ဒီး တၢ်ကမၤဟးဂီၤဝဲသဝီသ့ၣ်သ့ၣ်န့ၣ်လီၤ. သဝီသ့ၣ်တဖၣ်သ့ၣ်သ့ၣ်န့ၣ်လီၤ တဲဝဲဒၣ်. တၢ်ဂ့ၢ်တၢ်ကျိၤတၢ်ပိာ်ထွဲနီၤ KNU ဖၣ်အးကီၢ်ရ့ၣ် KNLA သုးက့နီၣ်ဂံၢ် 7 တၢ်ပၢဟီၣ်ကဝီၤ ရၤမတံဝ့ၢ်တၢ်ပၢဟီၣ်ကဝီၤတဖၣ် တၢ်လီၢ်လၢတၢ်ဟ့ၣ်တၢ်ပျဲ တၢ်လီၢ်လၢတၢ်ဟ့ၣ်တၢ်ပျဲ BGF အတၢ်ပၢတဖၣ် လၢအမ့ၢ်ဝဲသုးမီၤစိရိၤစုဒုၣ်စုတီၤဖီလာ် မီၤစိရိၤသုးပၢၤကီၢ်ဆၢ အပှၤဖီၣ်ပျံၤဒိၣ်ကတၢၢ် မီၤဆံၣ်သူး အတၢ်ကလုၢ်လီၤဝဲဒၣ်လၢ ပှၤသးစၢ်တဖၣ်ကဘၣ်ဖီၣ်ဝဲ ပှၤသးစၢ်တဖၣ်န့ၣ် ကဘၣ်ဖီၣ်ဝဲမဲနီၤ ကဘၣ်ဘုးဝဲမဲ တဖီၣ်ဘၣ်သ့ၣ်ဂ့ၤ ကဘၣ်ဖီၣ်ဝဲတုၤလၢ ဘုးမ့ၢ်ဂ့ၤ တဘုးဘၣ်သ့ၣ် ကဘၣ်ဘုးဝဲဒၣ်န့ၣ်လီၤ. ပှၤလၢအမဲပိာ်တဖၣ်န့ၣ် ကဘၣ်နုာ်လီၤကဲဝဲဒၣ် BGF အသုးန့ၣ်လီၤ တဲဝဲဒၣ်. ကဲမ့ၢ်တမုာ်ဘၣ် ကဲမ့ၢ်တမုာ်ဘၣ်ဒီး တဲဝဲဒၣ် ကဲမ့ၢ်တမုာ်ဘၣ်န့ၣ် တုၤအမုာ်တစုန့ၣ် ကဘၣ်ကဲဝဲဒၣ်န့ၣ်လီၤ. ခီပညီကဲမုာ်ဂ့ၤတမုာ်ဂ့ၤ ကဘၣ်ကဲန့ၣ်လီၤ. ကဘၣ်ကဲန့ၣ်လီၤ. တၢ်ဂ့ၢ်ဝဲအံၤ ဘၣ်တၢ်သ့ၣ်ညါဝဲဒၣ်လၢသဝီပှၤဟီၣ်ကဝီၤဖိဖဲန့ၣ်တဂၤ စံးဘၣ်ဝဲဒၣ်န့ၣ်လီၤ. ဒီးစးထီၣ်ဖဲလါမ့ၤတချုးလၢာ်အံၤဘၣ်န့ၣ် ရၤမတံဟီၣ်ကဝီၤပူၤ ကဝီၤဒ့တဘ့ၣ်စုာ်စုာ်မ့ၢ်ဂ့ၤ, သဝီတဖျၢၣ်စုာ်စုာ်မ့ၢ်ဂ့ၤ, ကဘၣ်ဆှၢထီၣ်ဝဲ ပှၤသးစၢ်အစှၤကတၢၢ် 15 ဂၤန့ၣ်လီၤ. လၢတၢ်န့ၣ်အဃိ လၢတၢ်လိၣ်ဘၣ်အါထီၣ် BGF သုးအဂီၢ် တၢ်မၢဆူၣ်ဝဲဒၣ်သဝီဖိသးစၢ်တဖၣ်ကဘၣ်ဘုးမဲ ဒီးပှၤလၢအမဲပိာ်တဖၣ်ကဘၣ်ကဲဝဲဒၣ် BGF သုးန့ၣ်လီၤ တဲဝဲဒၣ်မ့ၢ်နီၤ. တၢ်လီၢ်လၢအလီၤဆီဒၣ်တၢ် ရွှေကုက္ကိုဝ့ၢ်တၢ်လီၢ်တဖၣ် သဝီ ဖိတဖၣ်လၢကဝီၤဒ့ပူၤမ့ၢ်ဂ့ၤ, သဝီပူၤမ့ၢ်ဂ့ၤ, ကဘၣ်ဆှၢထီၣ်ဝဲပှၤသးစၢ် 15 ဂၤတုၤအန့ၣ်, မ့တန့ၢ်ဘၣ်ဒီး ပှၤလၢအဖီၣ်မဲပီး မ့ၢ်ဃ့ၢ်ပူၤဖျဲးအသး, မ့ၢ်တဟဲ မ့ၢ်တကဲ BGF သုးဘၣ်န့ၣ် အမိၢ်အပၢ်, အပုၢ်အဝဲၢ်, အဘူးအတံၢ်, အဒူလီၢ်ဟီၣ်ခိၣ်ဟံၣ်ဃီ တၢ်လၢအအိၣ်ဒီးအဝဲသ့ၣ်တဖၣ်, မီၤဆ့ၣ်သူး မၢလီၤဝဲလၢပှၤကဘၣ်မၤဟးဂီၤကွံာ်ဝဲခဲလၢာ်ဒီး ဟံးန့ၢ်ဘၣ် ဟံးန့ၢ်ဆူၣ်ကွံာ်ဝဲဒၣ် တၢ်ဖိတၢ်လံၤတၢ်ခဲလၢာ်ကဘၣ်သ့ မၢပှၤသ့ဝဲဒၣ်ခဲလၢာ်မ့ၢ်နီၤ ခီပညီနီၤ. နမ့ၢ်တလဲၤကဲ BGF သုးဘၣ် ပှၤလၢတနီၤဖီၣ်မဲပီးလၢစံၣ်ပူၤဖျဲးအသး, ဒီးကဝီၤဒ့တဘ့ၣ်စုာ်စုာ်လၢ်လၢ်မ့ၢ်ဂ့ၤ သဝီဒီး တၢ်လၢဝ့ၢ်န့ၣ်အိၣ်ဒီးသဝီကဲဒီး ယၤကွဲးဖိသဝီတဖျၢၣ်ဖျၢၣ်အိၣ်လၢကပၤအိၣ်ယမ့ၢ်နီၤ. သ့ၣ်တဖၣ်န့ၣ် မ့ၢ်တဆှၢထီၣ်ပှၤတုၤလၢန့ၢ် 15 ဂၤဘၣ်န့ၣ် ပှၤလၢစံၣ်ဖျိးမ့ၢ်ဂ့ၤ, တစံၣ်ဖျိးဘၣ်မ့ၢ်ဂ့ၤန့ၣ် ခီပညီဆှၢထီၣ်မ့ၢ်တန့ၢ်ဘၣ်န့ၣ် သဝီန့ၣ် ပှၤကလဲၤဒိၣ်အဲၣ်ဝဲမၤဟးဂီၤခဲလၢာ်လီၤ. ပှၤမၢသုးလီၢ်သုးကျဲလီၤ. မ့ၢ်ဆှၢထီၣ်ဖီၣ်မဲန့ၢ်လံ ဖီၣ်မဲပီးလံ တလဲၤကဲသုးဘၣ်န့ၣ် အမိၢ်အပၢ်ဆွေမျိုးပုၢ်ဝဲၢ်န့ၣ် ပှၤကလဲၤသ့ဝဲတၢ်ဖိတၢ်လံၤနီၤ. ပတဲဒိမ့ၢ်တလဲၤကဲသုးဘၣ်န့ၣ် ပှၤကဟံးဝဲတၢ်ထူးတၢ်တီၤ ပှၤကဟံးဒူလီၢ်ဟီၣ်ခိၣ် ပှၤကသ့ဝဲခဲလၢာ်လီၤမ့ၢ်နီၤ. ယဲန့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ဟ့ၣ်လီၤဝဲဒၣ်တၢ်ကလုၢ်လၢ BGF ပူၤစံၣ်သူးဟ့ၣ်လီၤဝဲဒၣ်လိၤလိၤန့ၣ်လီၤ. ဒီးဒ်န့ၣ်အသိးစ့ၢ်ကီး ရွှေကုက္ကိုသဝီဖိတဂၤစံးဝဲစ့ၢ်ကီးဒ်န့ၣ်လီၤ. ဒီးတနံၤအံၤ ဖဲလါမ့ၤ 8 သီ 2023 KNU ဖၣ်ကီၢ်ရ့ၣ် သုးက့ 7 တၢ်ပၢဟီၣ်ကဝီၤ ရၤမတံတၢ်ပၢ ရွှေကုက္ကိုဝ့ၢ်သီ ထံကီၢ်ထီ ထံကီၢ်ထၣ် ထံကီၢ်ထီ ထံကီၢ်ထၣ်သဝီဖဲဖဲန့ၣ် ယကိးမ့ၢ်တဘၣ်ဒီး sorry မ့ၢ်နီၤ. ထံကီၢ်ထီ ထံကီၢ်ထၣ်သဝီဖဲမဟါတဟါလၢတၢ်ဒုးကဲထီၣ်ဖဲသုးခိၣ်စ့ဝါလဲၤခးတၢ်လီၢ်ဟီၣ်ကဝီၤတဖၣ်န့ၣ် သဝီနီၤ BGF စးထီၣ်မၢပှၤသးစၢ်တဖၣ်ဘုးမဲလံ တဲဝဲဒၣ် ဒီးတၢ်စးထီၣ်ထၢဝဲဒၣ်သုးသီတဖၣ်လံန့ၣ်လီၤ. တဲဝဲဒၣ် ဖဲထံကီၢ်ထီ ထံကီၢ်ထၣ်နီၤ ထံကီၢ်ထီသဝီန့ၣ် ထံကီၢ်ထၣ်သဝီန့ၣ် BGF မၢပှၤဘုးမဲဟံၣ်တဖျၢၣ်တဂၤန့ၣ်လီၤ. မ့ၢ်ပှၤန့ၣ် ကဘၣ်ဟဲဖီၣ်ထီၣ် BGF မူဒါတဘျီဃီလီၤ. မ့ၢ်တဟဲဒုးဒ်တၢ်တဲအိၣ်ဝဲအသိးန့ၣ် တၢ်ကမၤဝဲသ့ၣ်လိၤလိၤန့ၣ်လီၤ. ထံကီၢ်ထီသဝီသးပှၢ်စံးဝဲ တၢ်ဂ့ၢ်ကီဒိၣ်မးလၢဆၢကတီၢ်ခဲအံၤန့ၣ်လီၤ. အဝဲန့ၣ် သုးခိၣ်သုးနၢ်အိၣ်လီၤနီၤ အဝဲသုးက့ 7 ပူၤန့ၣ် ခိၣ်နၢ်မတၤလဲၣ်အိၣ်လီၤ KNU အိၣ်လီၤ ပတံထီၣ်တၢ်ဂ့ၢ်ဝဲန့ၣ် ဖြည့်ဆည်းဝဲသ့လီၤ တမ့ၢ်လၢပတဲဆါဘၣ်နီၤ. တၢ်လီၢ်ဟီၣ်ကဝီၤသ့ၣ်တဖၣ်န့ၣ် တၢ်ဒုးတၢ်ယၤကဲထီၣ်ခါန့ၣ် ပှၤထုးထီၣ်ဘိးဘၣ်ရၤလီၤ liberal အိၣ် ဒီးတၢ်ဂ့ၢ်လၢကဲထီၣ်သးဒ်အံၤန့ၣ် အဝဲယဆိကမိၣ်န့ၣ် အဘှါရှဲဝဲသ့လီၤမ့ၢ်နီၤ ဖဲန့ၣ်ခိၣ်နၢ်သ့ၣ်တဖၣ်အိၣ်လီၤ. သုးမီၤစိရိၤစုဒုၣ်စုတီၤဖီလာ် BGF အံၤမ့ၢ်ဝဲ ပှၤမၤကမၣ် ပှၤမၤကၤ တၢ်တၤကျိၣ်တၤစ့ တၢ်မူၤတၢ်ဘှီး တၢ်ကူၣ်လဲၤမၤကၤ ပနံာ်တၢ်ကၤတဖၣ် တဘၣ်လိာ်သဲစး တဘၣ်လိာ်သးဒီးဟီၣ်ခိၣ်ကွီၢ်မ့ၣ်တဖၣ်ဘၣ်ဒီး ဃုဝဲဒၣ်ကျိၣ်စ့တၢ်ဟဲနုာ်ထိးနါ လၢအကမၣ်ထံကီၢ်တၢ်သိၣ်တၢ်သီ တဘၣ်ဘျိးဘၣ်ဒါဒီး ပှၤတဝၢတၢ်မၤတဖၣ်န့ၣ်လီၤ. အဝဲသ့ၣ်မ့ၢ်ပှၤဖီၣ်စုကဝဲၤတဖုလၢ အိၣ်ဝဲဒၣ်လၢ KNU ဖၣ်အကီၢ်ရ့ၣ် KNU ဖၣ်အကီၢ်ရ့ၣ်ဟီၣ်ကဝီၤပူၤဒီး သုးမီၤစိရိၤတၢ်ဃုကယၤအဖီလာ်န့ၣ်လီၤ. ဒီးမ့ၢ်ပှၤဖီၣ်စုကဝဲၤတဖုလၢ အဝဲသ့ၣ်ဒုးစၢၤသုးမီၤစိရိၤတၢ် ဒီးတြီဆၢဃာ်ဝဲဟီၣ်ကဝီၤတၢ်လီၢ်သ့ၣ်တဖၣ်လၢတၢ်မၤဝဲဒၣ် တၢ်တၤကျိၣ်တၤစ့ တၢ်မူၤတၢ်ဘှီးဟီၣ်ကဝီၤ ဒုးလဲၤထီၣ်ဒိၣ်ထီၣ်ဝဲလၢကညီကီၢ်စဲၣ်ပူၤ ဒီးဆၢထၢၣ်ဒုးဝဲဒၣ်ပှၤလၢ အဝဲထီဒါပၢၢ်ဆၢဝဲသုးမီၤစိရိၤအပှၤသ့ၣ်တဖၣ်န့ၣ် မ့ၢ်ဝဲပှၤဖီၣ်စုကဝဲၤတဖု လၢအအိၣ်ဆိးဝဲဒၣ်လၢ အဝဲ KNU ဖၣ်အကီၢ်ရ့ၣ်အပူၤ လၢအမ့ၢ်ဝဲဒၣ်ရွှေကုက္ကိုတၢ်လီၢ်ဟီၣ်ကဝီၤဖဲန့ၣ်န့ၣ်လီၤ. အဝဲန့ၣ် ဒီးလၢ BGF တၢ်ကရၢကရိအပူၤ ပှၤဖီၣ်မူဒါ ပှၤဟံးမူဒါ ပှၤဖီၣ်ပျံၤသ့ၣ်တဖၣ် မံၤဟူသၣ်ဖျါလၢအဒိၣ်ထီၣ်အိၣ်ဘၣ်ဆၣ်သနာ်က့ ပှၤလၢအမံၤဟူသၣ်ဖျါကတၢၢ်လၢတၢ်သ့ၣ်ညါလၢဟီၣ်ခိၣ်ဒီဖျၢၣ်ခဲအံၤမ့ၢ်ဝဲဒၣ် အဝဲ ဗိုလ်မှူး စောချစ်သူ န့ၣ်လီၤ. အဝဲန့ၣ်သုကွၢ်ဝဲမၤတၢ်ကစီၣ်န့ၣ် ကွဲးဝဲဒ်န့ၣ်လီၤ. အဝဲန့ၣ်ရှဲလီၤမ့ၢ်နီၤ. အဝဲန့ၣ်တလိၣ်တဲအါတဲစးလၢၤဘၣ် ဒီပုၢ်ဒီဝဲၢ်ကနၣ်ရှဲလီၤမ့ၢ်နီၤ. ဆိကမိၣ်မ့ၢ်ထံမ့ၢ်နီၤ အဝဲန့ၣ် တၢ်ကစီၣ်လၢခံခါတခါမ့ၢ်နီၤ. တၢ်ကစီၣ်ခံခါတခါဒ်န့ၣ် အဝဲဘၣ်တၢ်ကွဲးလီၤဝဲလၢ ကရင်သတင်းစဉ် မ့ၢ်ကွဲးဒၣ်မ့ၢ်နီၤ ကရင်သတင်းစဉ် လီၤမ့ၢ်နီၤ. သနာ်က့တထံၣ်လၢ ကညီတၢ်ကစီၣ်ဒ်တဟးထီၣ်ဒံးဘၣ် သနာ်က့ဟးထီၣ်လီၤသနီၤ. အဝဲ KNU ဖၣ်ကီၢ်ရ့ၣ် KNU ဖၣ်ကီၢ်ရ့ၣ် ထီဘိကမံးတံာ် ခီပညီန့ၣ် သုးက့ 7 န့ၣ်မ့ၢ်နီၤ ထီဘိကမံးတံာ်နီၤ ပဒိၣ်စီၤအီၤစိမိမ့ၢ်နီၤ ပဒိၣ်စီၤအီၤစိမိသံဝဲဒၣ်လံန့ၣ်လီၤ. အဝဲခီပညီန့ၣ် အဝဲကွဲးဒၣ်ဒီး က့ၤပိာ်ထွဲဒၣ်က့ၤအပၢ်ခီၣ်ယီၢ်မ့ၢ်နီၤ. ဒီးပဒိၣ်စီၤအီၤစိမိအံၤမ့ၢ်ဝဲဒၣ် ဗိုလ်ချုပ်မောင်မောင် ဒီးနီၢ်ဘှ့ၣ်ဖီ အဖိခွါသဒါန့ၣ်လီၤ. အဝဲန့ၣ်မ့ၢ်ဒီး အဝဲမ့ၢ်စ့ၢ်ကီးဝဲဒၣ် KNU ဖၣ်ကီၢ်ရ့ၣ် ကီၢ်ရ့ၣ်ခိၣ်ပဒိၣ်အီၤမီၤအံၤအပုၢ်ခွါစ့ၢ်ကီးန့ၣ်လီၤ. အဝဲစ့ၢ်ကီး အဝဲမၤတၢ်လၢထံကီၢ်ဒီးပှၤကလုာ်အဂီၢ် ဟ့ၣ်လီၤအသးနီၤ အဝဲန့ၣ်မၤတၢ်လိၤလိၤဘျၢဘျၢ ဒီးမၤတၢ်လၢ တ တၢ်သးကဆှံပူၤ ဒီးဘၣ်ယၤအဝဲန့ၣ် ကဲစ့ၢ်ကီးကၠိသရၣ်အံၤမ့ၢ်နီၤ သိၣ်လိတၢ်မၤလၢပှၤကညီတဝၢအိၣ်စ့ၢ်ကီး ဒီးသနာ်က့ဒီးအတၢ်ဂ့ၢ်တၢ်ကျိၤအဂၤဒီး ပတသ့ၣ်ညါထွဲခဲလၢာ်ဘၣ်. သနာ်က့တၢ်ကွဲးလီၤဝဲတနံၤညါအံၤ လၢအဝဲသးသမူဟးထီၣ်ဝဲဒၣ် မုၢ်နံၤအံၤတမ့ၢ်ဝဲဒၣ်လါမ့ၤ 8 သီ 2023 အနံၤထဲန့ၣ်န့ၣ်လီၤ. အဝဲတၢ်ဂ့ၢ်တၢ်ကျိၤတခါ ဒီးတၢ်ဂ့ၢ်တၢ်ကျိၤလၢခံမ့ၢ်ဟဲဖျါထီၣ်က့ၤဒီး ပှၤလၢသ့ၣ်ညါထွဲအဂ့ၢ်အကျိၤလီၢ်ခံကအိၣ်ဒီးကအိၣ်မ့ၢ်နီၤ. ယဲဒ်တသ့ၣ်ညါထွဲအဂ့ၢ်အကျိၤဘၣ် သနာ်က့ဒီး ယသ့ၣ်ညါထွဲဝဲအတၢ်ကွဲးဒီးမၤတၢ်လၢ အမူဒါလၢကစၢ်ဒုးမၤဝဲလၢ အသ့လၢအဘၣ်ဒီးအီၤန့ၣ်မ့ၢ်နီၤ ပူၤလံမ့ၢ်နီၤ. အဝဲန့ၣ်သံလံတဲဝဲဒ်န့ၣ်မ့ၢ်နီၤ တခါ. Okay ပကလဲၤကဒါဝဲလၢတၢ်ကစီၣ်တၢ်ဂ့ၢ်တၢ်ကျိၤလၢလၢဘၣ်ထွဲဘၣ်ဃးဝဲဒၣ်ဒီး အဝဲ သုးက့ 5 ထုးထီၣ်ကဒါက့ၤ statement မ့ၢ်နီၤ. ပှၤအါဂၤတဖးလံ ပှၤအါဂၤသ့ၣ်ညါလံ ဘၣ်ဆၣ်သနာ်က့ဒီး ဒီပုၢ်ဒီဝဲၢ်သ့ၣ်တဖၣ်လၢ အဝဲတနၢ်ပၢၢ်ဝဲဒၣ်ကညီကျိာ်ဘၣ်လၢတမၤလိဝဲဘၣ်သ့ၣ်တဖၣ် လဲၤဖံးလဲၤမၤထံကီၢ်အိၣ်မ့ၢ်နီၤ. အဃိန့ၣ် သုဂီၢ်ဒီးယကဖးပၠးန့ၢ်သုမ့ၢ်နီၤ. သနာ်က့ယဖးလံာ်လီၤတဲာ်နီၤ ယတဲတၢ်လိၤလိၤ ယဖးလံာ်တဘျ့ဘၣ်မ့ၢ်နီၤ. အဃိန့ၣ် မ့ၢ်တၢ်ဂ့ၢ်စံးဘၣ်ဆၣ်တခါစ့ၢ်ကီးန့ၣ်လီၤ. ဒ်သိးအပူၤကွံာ်န့ၣ် လံာ်အိၣ်တခါန့ၣ် လၢတဘျၢဘၣ် တဘျ့ဘၣ်ဒီး ပကဖးဘျ့ ပဖးဘျ့တသ့ဘၣ်မ့ၢ်နီၤ. အဝဲမ့ၢ်ဘျ့ဒီးပဖးလၢဘျ့လီၤ လံာ်လၢမ့ၢ်ဘျၢဒီးပဖးလၢဘျၢလီၤမ့ၢ်နီၤ. အဃိန့ၣ် ပကတဲပၠးဒီပုၢ်ဒီဝဲၢ်ဒီး ပဖးပၠးဝဲလံာ်တခါအံၤန့ၣ်လီၤ. Okay ဒီးလံာ်တဘ့ၣ်စံၣ်ဒီးပလီၤ ကဖးကဲလီၤ. ကွဲးလီၤဝဲဒၣ် ဒ်အစံးတစ့းဒုးတီၢ်လီၤဝဲတခါဃီဒီး အဝဲ KNU လိၤကိးလီၤမ့ၢ်နီၤ. KNU ကညီဒီကလုာ်စၢဖှိၣ်ကရၢနီၤ မုၢ်တြီၢ်ကီၢ်ရ့ၣ် သုးက့နီၣ်ဂံၢ် 5 ဝဲၤလီၢ်ခိၣ်သ့ၣ် ကီၢ်သူလ့ၤနီၤ ခရံာ်နံၣ် လါမ့ၤ 8 သီ 2023 ကညီနံၣ်ဒ့ၣ်ညါလါလီၤ အဝဲဒ့ၣ်ညါလါလီၤ ကိညါတမ့ၢ်ဒ့ၣ်ညါလါလၤလၢၤဘၣ်နီၤ ဒ့ၣ်ညါလါလီၤ 5 သီ 2762 နံၣ် မုၢ်တြီၢ်ကီၢ်ရ့ၣ် တိၤတစွၤ သုးက့နီၣ်ဂံၢ် 5 ထီဘိကမံးတံာ် အတၢ်ဒုးသ့ၣ်ညါ ဘၣ်ဃးပကီၢ်ရ့ၣ်သုးက့ ခၢၣ်စး အတၢ်တပၣ်ဃုာ်ပၣ်ဂီၢ်လၢ KNU တိၤ ဒဲး ကညီဒီကလုာ်စၢဖှိၣ်ကရၢ လီၢ်ခၢၣ်သး လီၢ်ခၢၣ်သး ခီကရဲး 17 ဘျီတဘျီ အတၢ်ဃုထၢအဂ့ၢ် အတၢ်ဃုထၢအဂ့ၢ်နီၤ ကဝဲဒၣ်တၢတထံၣ်န့ၣ် ပကမၢကမၣ်ဒီးသးအုးဒိၣ်မး စးထီၣ်လၢ တၢ်ကစီၣ်ဒီးတၢ်အုၣ်သး လီၤနး ဟဲအိၣ်ဖျါထီၣ်လၢ နီၣ်ဝံၤခံ လီၢ်ခၢၣ်သးခိၣ်နၢ်တနီၤ သူကမၣ်ကရၢ အတၢ်စိတၢ်ကမီၤဒီး မၤဘျးအသးဒီး ကွီၢ်မ့ၣ်မုၢ်ကျိၤဝဲၤကွာ် အသူ ဒီး KNU ကရၢခိၣ်အတၢ်တူၢ်လိာ်ဟံးန့ၢ် ဒုၣ်ဒါအတၢ်ဟ့ၣ်လၤဟ့ၣ်ကပီၤ တၢ်ဂ့ၢ်ခံခါလၢာ် လၢအမၤထီဒါ KNU အတၢ်သိၣ်တၢ်သီ တၢ်ဘျၢ ဒီးတၢ်ဂဲၤဆၢထၢၣ်လၢတၢ်သမၢအီၤတန့ၢ်ဘၣ်န့ၣ်လီၤ. တန့ၢ်ဘၣ်န့ၣ်လီၤ. နီၣ်ဂံၢ်ခံ, ဒ်မုၢ်တြီၢ်ကီၢ်ရ့ၣ် သုးက့နီၣ်ဂံၢ် 5 အိၣ်ဒီးမူဒါ လၢကဘၣ်အုၣ်ကီၤဒီသဒၢ ဒီးမၤဖျါထီၣ် KNU ကညီဒီကလုာ်စၢဖှိၣ်ကရၢ အဂံၢ်ခီၣ်ထံးသဲစးတၢ်ဘျၢ ထံရူၢ်ကီၢ်သဲးဒီး တၢ်မၤကျဲတဖၣ်အသိး ပဂဲၤလိာ်ဆၢထၢၣ် ပဂဲၤလိာ်ဆၢထီၣ် sorry ပဂဲၤလိာ်ဆၢထီၣ် ပတၢ်ဃ့ထီၣ်ဆူလီၢ်ခၢၣ်သး တၢ်တီခိၣ်ရိၣ်မဲလၢ တၢ်ကဘၣ်မၤရှဲမၤပျီကွံာ် စိတၢ်ဂ့ၢ်တၢ်ဝီခံခါလၢာ် တချုးဒံးလၢတၢ်လဲၤဆူ Congress 17 ဘျီတဘျီ အတၢ်ဃုထၢခိၣ်နၢ်အသီ ကမ့ၢ်ကျဲလၢအဘၣ်ဒီးကြၢးကတၢၢ်တဘိန့ၣ်လီၤ. အဝဲအံၤ မ့ၢ်တၢ်ဒုးနဲၣ်ဖျါထီၣ်တၢ်သိၣ်တၢ်သီ, တၢ်ဒိၣ်စိဒီးတၢ်ဘှၣ်လီၤက့ၤတၢ်ဂ့ၢ်ကီလၢ အဖိးမံဒီးတၢ်ကရၢကရိအတၢ်မၤကျဲန့ၣ်လီၤ. မ့တမ့ၢ်ဒ်န့ၣ်သၢပျၢၤ မုၢ်တြီၢ်ကီၢ်ရ့ၣ် သုးက့နီၣ်ဂံၢ် 5 သုးက့နီၣ်ဂံၢ် 5 အ Congress ခၢၣ်စးတဖၣ် ပတပၣ်ဃုာ်လၢ လီၢ်ခၢၣ်သး Congress 17 ဘျီတဘျီ အတၢ်ဃုထၢအပူၤဘၣ်. ခၢၣ်စးအါဂၤမ့ၢ်ထံၣ်လၢ တၢ်ကြၢးမၤဝံၤစိ Congress အတၢ်ဃုထၢန့ၣ် တၢ်ကမၤအီၤသ့ဒီးပတတြီစ့ၢ်ကီးဘၣ်. ပတတြီစ့ၢ်ကီးဘၣ်. ပတၢ်ဆၢထၢၣ်အံၤမ့ၢ်ဒ်သိးပကစံၣ်စိၤနုာ် ပကစံၣ်စိၤနုာ်ပတၢ်ကျဲးစၢးအဂ့ၤကတၢၢ်လၢ ပတၢ်ကရၢကရိဒီးပပှၤဒီတကလုာ်အတၢ်ဃူတၢ်ဖိး တၢ်မိၣ်န့ၢ်သးလီဒီးတၢ်ပၢၢ်ဆၢတၢ်မၤနၢၤအဂီၢ်န့ၣ်လီၤ. နီၣ်ဂံၢ်သၢ, နီၣ်ဂံၢ်သၢန့ၣ်ကွဲးလီၤန့ၣ် ပကီၢ်ရ့ၣ်သုးက့ Congress ခၢၣ်စးတဖၣ် ပာ်ပနီၣ်ဝဲဒၣ် ခီဘီမုၢ်ကွီၢ်မ့ၣ်မုၢ်ကျိၤဝဲၤကွာ် လၢအဂုၤထီၣ်ပသီထီၣ်လၢ အဂုၤထီၣ်ပသီထီၣ်လၢပ KNU တၢ်ပၢတၢ်ပြးမ့တမ့ၢ် စိကမီၤလုၢ်ဘၢဟီၣ်ကဝီၤ ပှၤတဖၣ် စိကမီၤလုၢ်ဘၢဟီၣ်ကဝီၤ sorry စိကမီၤလုၢ်ဘၢဟီၣ်ကဝီၤပူၤတဖၣ်လၢအတပူၤဖျဲးဒီး KNU ခိၣ်နၢ်ဒိၣ်ထီတနီၤအတၢ်ပၣ်ဃုာ်ပၣ်ဂီၢ်အံၤ, တၢ်ပၣ်ဃုာ်ပၣ်ဂီၢ်အံၤ တဲဒၣ်န့ၣ် မ့ၢ်တၢ်ဂ့ၢ်အရ့ဒိၣ်တခါလၢ အဘၣ်ဃးဒီးပ KNU ဒီတကရၢဒီးကညီဒီတကလုာ်န့ၣ်န့ၣ်လီၤ. Sorry ဖးလံဘၢတၢ်နီၤ. တၢ်မ့ၢ်တပာ်ပနီၣ်အီၤ ဒီးဟံးထီၣ်ဂ့ၢ်ဝီလၢ ဘၣ်ကျိၤဘၣ်ကျဲ တုၤလီၤတီၤလီၤ တုၤလီၤတီၤလီၤ ချုးဆၢချုးကတီၢ်ဒီး တၢ်မ့ၢ်ကွၢ်ကပၤ မ့တမ့ၢ် တၢ်မ့ၢ်ဟံးထီၣ်ဝံၤတၢ်မံၤလၢ အဘ့ၣ်ခိၣ်န့ၣ် ယံာ်ထီၣ်ထီထီၣ် ကိးမ့ၢ်မုၢ်ကျိၤဝဲၤကွာ်တၢ်မၤတဖၣ်အံၤ ကမၤသံကွံာ် မ့တမ့ၢ်မၤလီၤပအၣ်ကွံာ် မၤလီၤပအၣ်ကွံာ်ပ KNU အထံရူၢ်ကီၢ်သဲး ဒီးပပှၤဒီတကလုာ်အတၢ်ဃူတၢ်ဖိးသ့ဝဲ တီနံၤန့ၣ်လီၤ. သ့ဝဲတီနံၤန့ၣ်လီၤ. ပှၤကွဲးဒ်န့ၣ်ဖးဒ်န့ၣ်လီၤ. ဘၣ်ဆၣ်လီၢ်ခၢၣ်သး Congress တၢ်ပာ်ပနီၣ်တၢ်ဂ့ၢ်တီၣ်ဖျါတဖၣ် ဒ်အမ့ၢ်တၢ်ဂ့ၢ်လၢ အရ့ဒိၣ်တဖၣ်အသိးဘၣ်, တၢ်ဂ့ၢ်လၢအရ့ဒိၣ်တဖၣ်အသိးဘၣ်, တၢ်အုၣ်သးဂၢၢ်ကျၢၤတနီၤ လၢတၢ်ပာ်ဖျါထီၣ်အီၤဃုာ်ဒီး ခိၣ်နၢ်အနီၢ်ကစၢ် လၢတၢ်စိာ်အီၤ တၢ်စိာ်အီၤတနီၤ အၢၣ်လီၤအသး တၢ်စိာ်အီၤတနီၤ အၢၣ်လီၤအသး အတၢ်ကမၣ်ဒၣ်လဲာ်န့ၣ်လီၤ. Congress မၤတၢ်ဆၢတဲာ် ဖှံပီးလီ ဖှံပီးလီ လီၤဂာ်လၢ အသမၢဘၢၣ်စၢၤဒီး သဒၢစၢၤခိၣ်နၢ်လၢအဘၣ်ဘျးဒီးမုၢ်ကျိၤဝဲၤကွာ်လၢအသူ မ့တမ့ၢ်မၤထီဒါကရၢ တၢ်သိၣ်တၢ်သီတၢ်ဘျၢတဖၣ်န့ၣ်လီၤ. ခီပညီန့ၣ် ကွဲးဝဲဒၣ်ဒီး ပကတဲဒ်လဲၣ်န့ၣ် Congress တၢ်မၤတၢ်ဆၢတဲာ်လၢအချ့ချ့မ့ၢ်နီၤ, ပှၤမၤတၢ်မၤဆၢတဲာ် Congress ချ့ချ့ ဒီးမၤဝံၤမၤတဲာ်ဝဲဒၣ် Congress တၢ်ဃုထၢလၢအစိလၢအချ့အံၤန့ၣ် ခီပညီမ့ၢ်ဝဲဒၣ်ဒ်သိးတၢ်အိၣ်သဒၢနီၤ, တၢ်အိၣ်လီၤဘံၣ်လီၤဘၢဝဲဒၣ် ခိၣ်နၢ်လၢအမၤတၢ်လၢတဖိးသဲစးလၢကိးမ့ၢ်ဒီးမၤလံၣ်မၤလီသ့ၣ်တဖၣ်လၢတၢ်သ့ၣ်ညါအီၤလၢ ဘၣ်တၢ်ပာ်စိၤဖျါထီၣ်မံၤသ့ၣ်တဖၣ်န့ၣ် အဝဲ KNU Congress အမၤဝံၤမၤတဲာ်ဝဲဒ်န့ၣ်မ့ၢ်နီၤ. အဝဲန့ၣ်မ့ၢ်ဒၣ် KNU သုးက့ယဲၢ်အတၢ်က့ၤတၢ်ထံၣ်ဒီးတၢ်ပာ်ဖျါထီၣ်ကဒီးဒ်န့ၣ်မ့ၢ်နီၤ. ပကလဲၤကဒီးမ့ၢ်နီၤ, နီၣ်ဂံၢ်လွံၢ် ပ Congress ခၢၣ်စးတဖၣ် ထံၣ်လၢမုၢ်ကျိၤဝဲၤကွာ် အသူတဖၣ်အံၤ ဟဲနုာ်လီၤဒီးဂုၤထီၣ်ပသီထီၣ်အခါ ဖဲလီၢ်ခၢၣ်သး Congress 16 ဘျီတဘျီဝံၤအလီၢ်ခံ ဒီးခိၣ်နၢ်အဒိၣ်အထီတနီၤ တၢ်အုၣ်သးအိၣ်ဖျါဂၢၢ်ကျၢၤလၢ အတၢ်ဘျးစဲအိၣ်အဖီခိၣ် ပှၤလၢ ကဘၣ်ခိးခိၣ် ကဘၣ်ခိးခိၣ်ဒီးဟံးမူဒါ အခီၣ်ထံးဒီးအဒိၣ်ကတၢၢ်တဖုန့ၣ် မ့ၢ်ဝဲ Congress 16 ဘျီတဘျီ လီၢ်ခၢၣ်သးထီဘိ ကမံးတံာ်တဖၣ်န့ၣ်လီၤ. အဝဲသ့ၣ်အမူအဒါအိၣ်လၢကဘၣ်ကျဲးစၢးဟံးထီၣ်ဂ့ၤထီၣ်မၤရှဲမၤပျီကွံာ် တၢ်ဂ့ၢ်တၢ်ဝီတဖၣ်တချုးဒံးလၢ တၢ်မၤ Congress 17 ဘျီတဘျီတၢ်ဃုထၢန့ၣ်လီၤ. ပထံၣ်စိပာ်စၢၤ လၢတၢ်မ့ၢ်တမၤပျီမၤရှဲ စိတၢ်ဂ့ၢ်တၢ်ဝီဘၣ်န့ၣ် ခါဆူညါ ခိၣ်နၢ်လၢတၢ်ဃုထၢထီၣ်အီၤအသီတဖု ကဘၣ်သဂၢၢ်ဒီးတၢ်တြီမၤတံာ်တာ် တၢ်တီခိၣ်ရိၣ်မဲတၢ် တတၢၤတနါ တၢ်ချၢ တတၢၤတနါ တၢ်ချၢအတၢ်ဆီၣ်သနံး ဒိၣ်ဒိၣ်မုၢ်မုၢ် ဒ်ပစံးတၢ်အသိး ထံလီၢ်ကီၢ်ပူၤဒီးထံဂုၤကီၢ်ဂၤ အတၢ်န့ၣ် အတၢ်နာ်န့ၢ် ဒီးဆီၣ်ထွဲ စံးလီၤစှၤလီၤ စံးလီၤစှၤလီၤ စံးတၢ်တဖၣ်န့ၣ်လီၤ. ပတၢ်ဘၣ်ယိၣ်ဘၣ်ဘှီဒီး ပတၢ်ဃ့ထီၣ်တဖၣ် ပကျဲးစၢးပာ်ဖျါထီၣ်လၢလံာ်လၢလဲၢ်မ့ၢ်ဂ့ၤ, လၢမဲာ်သကိးမဲာ်တၢ်အိၣ်ဖှိၣ် တဲကျဲစိတၢ်ဂ့ၢ်မ့ၢ်ဂ့ၤ, လၢတၢ်ဆၢကတီၢ်ခံလါအတီၢ်ပူၤ ပတဒိးန့ၢ်တၢ်စံးဆၢ လၢလီၤသးမံနီတမံၤဘၣ်. လီၢ်ခၢၣ်သး 17 ဘျီတဘျီ Congress ခၢၣ်စး အတၢ်ဆၢတဲာ်လၢတၢ်ကဟံးထီၣ်ဖီၣ်ထီၣ်ဂ့ၢ်ဝီ လၢကတီၢ်ဖုၣ်မ့ၢ်ဂ့ၤ, ကတီၢ်ယံၤမ့ၢ်ဂ့ၤ, တၢ်မၤဖျါထီၣ်အမိၢ်လံၤမိၢ်ပှၢ် တန့ၢ်ဒံးနီတခါဘၣ်. ခိၣ်နၢ်ဒိၣ်ထီလၢ ကြၢးဘၣ်တၢ်ဟံးထီၣ်အီၤဂ့ၢ်ဝီတဖၣ် ဂ့ၢ်ဝီတဖၣ် Congress ဟ့ၣ်ဒံးဒၣ်အီၤတၢ်ခွဲးတၢ်ယာ်လၢကဒိးဃုထၢအသးန့ၣ်လီၤ. နီၣ်ဂံၢ်ယဲၢ်, ပကီၢ်ရ့ၣ်သုးက့ Congress ခၢၣ်စးတဖၣ် ခီဖျိတၢ်ဃိထံလီၤတံၢ် စိတၢ်ဂ့ၢ်တၢ်ကျိၤလၢ အဘၣ်ကျိၤဘၣ်ကျဲ တအိၣ်ထီၣ်ဒံးဘၣ်အဃိ ပတနာ်လၢလီၢ်ခၢၣ်သး Congress ကဘှါရှဲကွံာ်တၢ်ဂ့ၢ်ကီလၢ အသဘံၣ်သဘုၣ်တဖၣ်န့ၣ်ဘၣ်. လီၤဆီဒၣ်တၢ် တၢ်မၤ Congress လၢလီကျိၤပူၤအံၤ တၢ်ဘံၣ်တၢ်ဘၢတအိၣ်လီၤတံၢ်စ့ၢ်ကီးလၢ တၢ်ကဂဲၤလိာ်စံးကတိၤ ပာ်ဖျါထီၣ်တၢ်ဂ့ၢ်လၢ အဘၣ်ဒိဘၣ်ထံး အဘၣ်ဒိဘၣ်ထံးတၢ်ညီတဖၣ်ဘၣ်. ဒ်န့ၣ်အသိး ဒ်န့ၣ်အသိး တၢ်ကတဲကျဲလိာ်သး တၢ်ကတဲကျဲလိာ်သးမ့ၢ်နီၤ, sorry အတၢ်လီၤတဲာ်တဖျၢၣ်အံၤမ့ၢ် တၢ်ကတဲကျဲလိာ်သး ဒ်ဒွဲပူၤ ပှၤမၤသကိးတၢ်ကဒဲကဒဲအသိး တၢ်ကဃုသကိးကျဲ ဃ့ထီၣ်ထွဲၣ်ပီၣ်မ့တမ့ၢ် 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 တၢ်ဂ့ၢ်ကီအဆၢ လၢပှၤကိးကပၤတူၢ်လိာ်သးမံ လၢလီကျိၤပူၤ တၢ်တဲသကိးအကျဲန့ၣ် တမ့ၢ်တၢ်လၢအကဲထီၣ်သးသ့ဘၣ်. လၢတၢ်ဂ့ၢ်ဒ်အံၤအဖီခိၣ် ပဃ့ထီၣ်လၢလီၢ်ခၢၣ်သး ထီဘိကမံ ထီဘိကမံတံာ်လီၤ ထီဘိကမံတံာ် ကစိာ်ကါဝဲဒၣ် တၢ်ဘှါလီၤတၢ်ဂ့ၢ်ကီလၢ Congress အချၢ အခီပညီတၢ်ကဟံးန့ၢ်တၢ်ဆၢကတီၢ်တကတီၢ်လၢ အကၢကီၣ်လၢမဲာ်သကိးမဲာ် တၢ်တၢၣ်ပီစံးကတိၤသကိးတၢ်ဒီး မၤရှဲမၤပျီကွံာ်တၢ်ဂ့ၢ်တၢ်ဝီလၢအကြၢးပာ်ဒိၣ် အကြၢးပာ်ဒိၣ်မၤဝံၤစိတဖၣ်အဂီၢ်န့ၣ်လီၤ. ဘၣ်ဆၣ်ပတၢ်ဃ့ထီၣ်အံၤ တၢ်တတူၢ်လိာ်ပတၢ်ဘၣ်, ပတၢ်ဃ့ထီၣ်တၢ်တတူၢ်လိာ်တၢ်ဘၣ်. ခီပညီန့ၣ် အဝဲလၢလံာ်အီၤဒ်တၢ်ကွဲးဝဲ ပှၤကွဲးတရံးအီၤယဲနီၤ, အဝဲတၢ်လၢလံာ်န့ၣ် နကကွဲးလံာ်ဆီရဲၣ်လံာ်မိၢ်ပှၢ်န့ၣ် အဝဲကဘၣ်အိၣ်ဒီးဆၢအံၤမ့ၢ်နီၤ, သနာ်က့တလိၣ်ဘၣ် အဝဲသးဖျၢၣ်လၢပှဲၤလီၤ. ခီပညီန့ၣ် အဝဲသ့ၣ်အီၤဒ်လၢ အဝဲမုၢ်တြီၢ်ကီၢ်ရ့ၣ်သုးက့ယဲၢ်န့ၣ် အဲၣ်ဒိးဝဲဒၣ်လၢ တၢ်ကမၤရှဲမၤဘှါက့ၤဝဲဒၣ်ဘၣ်ဃးလၢ KNU တၢ်ဃုထၢအံၤမ့ၢ်နီၤ. နီၢ်နီၢ်န့ၣ် လၢ KNU တပၤန့ၣ် အတၢ်မၤတၢ်ဃုထၢအံၤန့ၣ် ဝဲတဲလဲၣ် တနွံတီၢ်ပူၤလီၤ ကရီက့ၤ update ဒီးဝဲတနွံနီၤ ကရီဃုဝဲဒၣ် ကရီမၤဝံၤဝဲဒၣ်မ့ၢ်နီၤ. မ့ၢ်ဝံၤန့ၣ် ယကလဲၤဒၣ်လၢတၢ်အိၣ်သးဒီးတၢ်ပဲာ်ထံနီၤဖးက့ၤကီးမ့ၢ်နီၤ. အဃိန့ၣ်အီၤဒ်န့ၣ် အဝဲဘၣ်ဃးလၢ မုၢ်တြီၢ်ကီၢ်ရ့ၣ်တၢ်ဃ့ထီၣ်ဝဲနီၤ ဒီးထံဖိကီၢ်ဖိကမျၢၢ်လၢကီၢ်အဝဲလီၢ်ပူၤလီၢ်ယံၤသ့ၣ်တဖၣ်မ့ၢ်နီၤ အဝဲတၢ်ဃ့ထီၣ်န့ၣ် အဝဲသ့ၣ်လၢ KNU ကရၢမိၢ်ပှၢ်န့ၣ် တတူၢ်လိာ်ဝဲနီတခါဘၣ် တဟ့ၣ်ဝဲတၢ်သးမံတၢ်စံးဆၢအိၣ်ဘၣ် မၤဒၣ်တၢ်လဲၤဒၣ်တၢ်ဒ်န့ၣ်လီၤမ့ၢ်နီၤ. အဝဲန့ၣ်ဒီးပှၤလၢဘၣ်ထွဲဘၣ်ဃးဒီး KNU တၢ်ကရၢကရိတနီၤဒၣ်လဲာ် တသူၣ်မံသးမံထွဲတၢ်ဂ့ၢ်ဘၣ်အိၣ်ဘၣ်နီၤ. နီၣ်ဂံၢ်ဃုန့ၣ် အါန့ၢ်အန့ၣ် လီၢ်ခၢၣ်သးခိၣ်နၢ်တဖၣ် ဒုးသ့ၣ်ညါဒီးဟဲက့ၤ ဒုးသ့ၣ်ညါဒီးတဲက့ၤပှၤဒီးစံးဝဲလၢ KNU အတၢ်စိတၢ်ကမီၤအဒိၣ်ကတၢၢ်ထီကတၢၢ်အိၣ်ဖဲ Congress အဃိ တၢ်ခဲလၢာ်စးထီၣ်ဒီးဝံၤဝဲဒၣ်ဖဲ Congress န့ၣ်လီၤ. လၢတၢ်ထိၣ်ဃူထိၣ်ဖိးလိာ်သးအဖီခိၣ် ပကျဲးစၢးထီၣ်ကဒါက့ၤ လီၢ်ခၢၣ်သးဒီး Congress န့ၣ်လီၤ. တုၤပနုာ်လီၤလၢ Congress တၢ်တၢၣ်ပီအပူၤ ပတၢ်ဃ့ထီၣ်တဖၣ် ပတၢ်ဃ့ထီၣ်တဖၣ် Congress ခၢၣ်စးလၢအအါထံၣ်ဝဲလၢ တၢ်ကမၤဝံၤစိ Congress ဒီးတၢ်ဂ့ၢ်တၢ်ကျိၤလၢအသီၣ်ထီၣ်သဲထီၣ်တဖၣ် ခၢၣ်စးလၢအထီၣ်သီတဖၣ် ကဟံးထီၣ်က့ၤမူဒါအဃိ ပတူၢ်ဘၣ်လၢ တၢ တၢ်ဟ့ၣ်ဒုးသ့ၣ်ညါစိတၢ်ဂ့ၢ်တၢ်ကျိၤဆူ Congress ခၢၣ်စးတဖၣ် ဘၣ်ဃး KNU ခိၣ်နၢ်ဒိၣ်ထီတနီၤ အတၢ်ဘၣ်ဘျးအိၣ်ဒီး ကိးမ့ၣ်မုၢ်ကျိၤဝဲၤကွာ်တၢ်မၤတဖၣ်, ခံ ပတူၢ်ဘၣ်စ့ၢ်ကီးလၢ Congress ခၢၣ်စးတနီၤ တပာ်လုၢ်ပာ်ပှ့ၤဝဲကညီတဝၢအတၢ်သးအိၣ် ပာ်ဖျါထီၣ်အတၢ်ဂ့ၢ်တၢ်ကျိၤတဖၣ်အမဲာ်ညါ ဖျါလီၤဂာ်ဒ်တၢ်ပာ်ဒ့ၣ်ပာ်ကမၣ်က့ၤအီၤန့ၣ်လီၤ. နီၣ်ဂံၢ်သၢ တၢ်သံကွၢ်ကဒါက့ၤပှၤ တလီၢ်လီၢ် ဝံၤက့ၤ ဝံၤက့ၤဝံၤက့ၤ လီၤဂာ်ဒ် ပပၣ်ဃုာ် လီၤဂာ်ဒ်ပဃုဒုးအိၣ်ထီၣ်တၢ်ဂ့ၢ် ဒီးတီၣ်ဖျါထီၣ်တၢ်ဂ့ၢ်တမ့ၢ်တတီ ဒီး လွံၢ် လွံၢ်န့ၣ် တၢ်စံးတၢ်ကတိၤအါထံၣ်အါဘီအကျါ ပတူၢ်ဘၣ်ကဒါက့ၤလၢ တၢ်ပာ်ဒ့ၣ်ပာ်ကမၣ်ပှၤလၢပမၤတံာ်တာ် Congress တၢ်ဃုထၢန့ၣ်လီၤ. မ့ၢ်လၢတၢ်ဂ့ၢ်ဒ်အံၤသ့ၣ်တဖၣ်အဃိ ပဝဲမုၢ်တြီၢ်ကီၢ်ရ့ၣ်သုးက့နီၣ်ဂံၢ်ယဲၢ် Congress ခၢၣ်စး Congress ခၢၣ်စးတဖၣ် ပပာ်ဖျါထီၣ်ပတၢ်ဆၢတဲာ်ဆူ Congress အအိၣ်လၢပကဆှၢန့ၢ်တၢ်ဂ့ၢ်တၢ်ကျိၤဒီး တၢ်အုၣ်သးလၢပဒိးန့ၢ်ဃာ်အီၤတဖၣ်ခဲလၢာ်ဝံၤ ပတနုာ်လီၤဃုထၢတၢ်ဒီး ပတနုာ်လီၤဃုထၢတၢ်ဒီး တဒိးဃုထၢလၢပသးလၢ Congress တၢ်ဃုထၢ 17 ဝီတဝီအပူၤဘၣ်န့ၣ်လီၤ. အဝဲန့ၣ်ဒ်န့ၣ် မုၢ်ကီးအဝဲတၢခံသၢယဖးဂၤန့ၣ် အဝဲန့ၣ်မ့ၢ်အဃု 6 အဆၢဖိ 1 ဆၢဖိ 1 ဘၣ်န့ၣ်မ့ၢ်နီၤ အလံာ်ဖျၢၣ်ဆံးဘၣ်န့ၣ် အဝဲနီၣ်ဂံၢ် 7 နီၤ နီၣ်ဂံၢ် 7 လၢ နီၣ်ဂံၢ် 7 အမိၢ်ပှၢ်န့ၣ်ကွဲးဒီးဒ်အံၤနီၤ ပကီၢ်ရ့ၣ်သုးက့ခၢၣ်စးတဖၣ် တနုာ်လီၤလၢ လီၢ်ခၢၣ်သး 17 ဘျီတဘျီ Congress တၢ်ဃုထၢအံၤန့ၣ် တမ့ၢ်လၢပအဲၣ်ဒိးမၤလီၤဖးပသးဒီးထီဒါပ KNU ကညီဒီကလုာ်စၢဖှိၣ်ကရၢတၢ်ဘျၢခိၣ်သ့ၣ်ဒီးတၢ်မၤကျဲဘၣ်. ပတၢ်လိၣ်ဘၣ်မိၢ်ပှၢ်မ့ၢ်ဝဲ ခါဆူညါ ပတၢ်ကရၢကရိတၢ်တီခိၣ်ရိၣ်မဲ ကဃံးဃီၣ်ဒီး ကဃံးဃီၣ်ဒိၣ်ထီၣ် ပပှၤကလုာ်အတၢ်နာ်န့ၢ်ဆီၣ်ထွဲပှၤဒီး ကလုာ်အတၢ်ဃူတၢ်ဖိး ကဟဲဂ့ၤထီၣ်ကသ့အဂီၢ်န့ၣ်လီၤ. နီၣ်ဂံၢ် 8 မုၢ်ကျိၤဝဲၤကွာ်လၢအသူဒီး မုၢ်ကျိၤဝဲၤကွာ်လၢအထီဒါဝဲ ဟီၣ်ခိၣ်ဒီဖျၢၣ်အကဝီၤအံၤ ဒ်သိးပ KNU ကဘၣ်ဘျး ပ KNU ကဘၣ်ဘျးအဂီၢ် ပနာ်လၢအမ့ၢ်ပဒုၣ်ပဒါအတၢ်ကူၣ်တရံးဖးဒိၣ်တခါလၢ ကမၤလီၤဖးပှၤလၢကျဲအဘိဘိ ဒုးအ့ၣ်လိာ်ပှၤဒီးပထံဖိကီၢ်ဖိကမျၢၢ် မ့တမ့ၢ်မၤသံပထံရူၢ်ကီၢ်သဲးအဂီၢ်န့ၣ်လီၤ. လၢတၢ်န့ၣ်အဃိ တၢ်တီခိၣ်ရိၣ်မဲ ခိၣ်နၢ်အသီတဖု ကဘၣ်ခီၣ်နီၤ ခိၣ်နၢ်သီတဖု ကဘၣ်ခီၣ် ကဘၣ်ခီၣ်ခိဒီးဟံးမူဒါ လၢတၢ်ကဘှါရှဲကွံာ်တၢ်ဂ့ၢ်ကီ ဟံးထီၣ်ဂ့ၢ်ဝီလၢခိၣ်နၢ်လၢအမၤကမၣ် ကရၢတၢ်သိၣ်တၢ်သီတၢ်ဘျၢဒီးမၤဖျါထီၣ်သဲစး တၢ်ဒိၣ်စိထီၣ် တၢ်ဒိၣ်စိလၢအထီဒါ မၤလီၤပှီၢ်ကွံာ်မုၢ်ကျိၤဝဲၤကွာ်အသူလၢပကီၢ်သူလ့ၤအဟီၣ်ကဝီၤပူၤန့ၣ်လီၤ. မုၢ်ကျိၤဝဲၤကွာ်အသူန့ၣ် ခီပညီန့ၣ် အဝဲ တၢ်မၤဝဲပနံာ်တၢ်ကၤလၢတဖိးသဲစးဝဲသ့ၣ်တဖၣ်န့ၣ်မ့ၢ်နီၤ. နီၣ်ဂံၢ် 9 အီၤဒ်န့ၣ် မုၢ်တြီၢ်ကီၢ်ရ့ၣ် သုးက့နီၣ်ဂံၢ် 5 ပအိၣ်ဆၢထၢၣ်ဂၢၢ်ကျၢၤဒ်ပပာ်ဖျါထီၣ်တ့ၢ်အသိး ဒ်အမူဒါဒီး တၢ်သ့အိၣ်ဒီးပှၤအသိး ပကစဲးဂဲၤလိာ်လၢတၢ်တီတၢ်တြၢ်ဒီးသဲစးတၢ်ဒိၣ်စိ ကဟဲအိၣ်ဖျါထီၣ်လၢပကရၢဒီးကီၢ်သူလ့ၤအပူၤအဂီၢ်န့ၣ်လီၤ. ပကွဲမုာ်ဒီးတူၢ်လိာ်တၢ်ဟ့ၣ်ကူၣ်ဟ့ၣ်ဖး တၢ်ဆီၣ်ထွဲ တၢ်ပာ်ဖှိၣ်မၤသကိး တၢ်မၤလၢကျဲအကလုာ်ကလုာ် ဒ်သိးပတၢ် ဒ်သိးပတၢ်ပညီဖီတၢၣ် ဒ်သိးပတၢ်ပညိၣ် sorry မ့ၢ်နီၤ ပတၢ်ပညိၣ်ဖီတၢၣ် ကတုၤထီၣ်ဘးချ့ဒိၣ်ထီၣ်အဂီၢ်န့ၣ်လီၤ. ထီဘိကမံးတံာ် KNU ကညီဒီကလုာ်စၢဖှိၣ်ကရၢ မုၢ်တြီၢ်ကီၢ်ရ့ၣ် သုးက့နီၣ်ဂံၢ် 5 ကီၢ်သူလ့ၤ မၤတၢ်ကၤ တီၢ်တံၢ်ဝဲဒၣ်ဖဲန့ၣ်မ့ၢ်နီၤ. အဝဲတၢ်ဂ့ၢ်တၢ်ကျိၤဒုး သုကနၢ်ပၢၢ်ရှဲလီၤ ဒီပုၢ်ဒီဝဲၢ်မ့ၢ်နီၤ. သနာ်က့န့ၣ် ပမ့ၢ်က့ၤကွၢ်လၢအဝဲသ့ၣ်တၢ်အိၣ်သးန့ၣ် အဝဲ KNU မ့ၢ်နီၤ KNU မ့ၢ်ဂ့ၤ ကရၢလၢလီၤဖးမ့ၢ်ဂ့ၤ ကရၢတဖုတဖုလၢထုးဖးသးမ့ၢ်ဂ့ၤန့ၣ် အဝဲလၢဒုၣ်ဒါအဂီၢ်န့ၣ် မ့ၢ်ဒၣ်တၢ်လီၤနံၤတခါ ပတဲသ့ ဘၣ်မနုၤဃိလဲၣ်န့ၣ် ဒုၣ်ဒါသ့ၣ်ညါဝဲလံတၢ်ဂ့ၢ်ဝဲအံၤ ပှၤသ့ၣ်တဖၣ်အတၢ်ဂ့ၢ်စံးဘၣ်စၢ်အိၣ်ဒ်လဲၣ်န့ၣ် ဘၣ်မနုၤဃိလဲၣ်န့ၣ် အခိၣ်အနၢ်လၢဒိၣ်ထီၣ်သ့ၣ်တဖၣ်အံၤန့ၣ် အတၢ်မုၢ်လၢ်သးလီန့ၣ် တမ့ၢ်လၢ တၢ်မုၢ်လၢ်သးလီတၢ်ကဘၣ်သးန့ၢ်ထံန့ၢ်ကီၢ်လၢၤဘၣ်. တၢ်မုၢ်လၢ်သးလီန့ၣ်မ့ၢ်ဝဲဒၣ်တၢ်တခါလၢ ဒ်ကလုာ်တကလုာ် အမံၤကအိၣ်တီၢ်အံၤလၢကလုာ်တကလုာ် ဒီးကလဲၤဒၣ်ဝဲလၢထံကီၢ် ပှၤလၢဒိၣ်စိလၢအဝဲသ့ၣ်ဖီခိၣ်တဖုဖုကပၢတၢ်အဝဲသ့ၣ်န့ၣ် အဝဲသ့ၣ်မ့မ့ၢ်ပှၤလၢအဒိးန့ၢ်ဘၣ်က့ၤဟီၣ်ကဝီၤတၢ်ခွဲးတၢ်ယာ်တဆံးတက့ၢ်န့ၣ် မ့ၢ်တၢ်သးမံလီၤ. ဒ်န့ၣ်အဃိသတးဒီး အသ့ၣ်မၤဝဲဒၣ်တၢ်ဖံးတၢ်မၤ မၤဝဲဒၣ်ကစၢ်လီၤ. လၢအပူၤကွံာ် KNU တၢ်နဲၣ်လီၤတၢ်ပာ်လီၤတၢ်ဒါလီၤကျဲန့ၣ် ခီဖျိလၢတၢ်ဃ့ထီၣ်ထံကီၢ်လၢတၢ်လိၣ်ဘၣ်ဝဲဒၣ်ထံကီၢ်တဘ့ၣ်ခၢၣ်စးဒ်တၢ်ပာ်ဂၢၢ်ပာ်ကျၢၤအီၤ ကညီတဘးပယီၤတဘး မ့ၢ်ကီၢ်တဘ့ၣ်လၢကညီဖိဃ့ဝဲကီၢ် သနာ်က့ဒီး ကယီကယီထံရူၢ်ကီၢ်သဲး တၢ်ဖံးစၢဒိၣ်ထီၣ် တၢ်ဒုးတၢ်ယၤဒိၣ်ထီၣ်အဃိဒီး တၢ်ဘှါလီၤရှဲအီၤ ကယီကယီလၢခီပညီန့ၣ် ကီၢ်စဲၣ်ပတီၢ် ကီၢ်စဲၣ်ပတီၢ်တန့ၢ်ဘၣ်အမဲာ်ညါန့ၣ် လၢခံအီၤဒ်န့ၣ် အဝဲဒၣ် ကညီခိၣ်နၢ်လၢအထီၣ်တဒူၣ်ဘၣ်တဒူၣ်န့ၣ် ကဟံးန့ၢ်က့ၤတၢ်ခွဲးတၢ်ယာ် ဒီးကဟံးဝဲခီၣ်တဃာ်အဂီၢ်န့ၣ် တဆိကမိၣ်လၢၤဘၣ်နီၤ. ကရီသူဒီးဝဲလၢတၢ်ဘၣ်ထွဲတၢ်ဘၣ်ဘျုးမုၢ်ကျိၤဝဲၤကွာ် ကိးဖုဒဲးဃၣ်ဃၣ်လီၤတၢ်ကရၢကရိ တမ့ၢ်ထဲ KNU တဖုဘၣ်နီၤ. က့ၤကွၢ်ထံလီၤက့ၤတၢ်ကရၢကရိသ့ၣ်တဖၣ်တဖုတဖုန့ၣ် အတၢ်အိၣ်သးဒ်န့ၣ်လီၤ. လၢအဒိၣ်အထီအခိၣ်အနၢ်သ့ၣ်တဖၣ်န့ၣ် အတလီၤဆီလိာ်သးဘၣ်မ့ၢ်နီၤ. မ့ၢ်တဲတၢ်ကတိၤလၢလၢာ်န့ၣ် သနာ်က့တၢ်စံးတၢ်ကတိၤလၢတၢ်အဲၣ်တၢ်ပှၤကလုာ်န့ၣ် အိၣ်လၢတၢ်ကရၢကရိသ့ၣ်တဖၣ်ဖီခိၣ်ခဲလၢာ်လီၤ. အဃိန့ၣ် တၢ်ကဲထီၣ်သးခဲအံၤ မုၢ်ဆါတနံၤဝဲ မ့ၢ်ဝဲဒၣ် KNU တၢ်ကရၢကရိတၢ်ဂ့ၢ်ဝဲအံၤန့ၣ် ပမ့ၢ်က့ၤကွၢ်ကဒါဒီး မ့ၢ်ဝဲဒၣ် တၢ်မၤထီဒါဝဲဒၣ်ကိးမ့ၢ်တခါ ဒီးတၢ်တမၤဖိးမံသဲစးဝဲဒၣ် ခီဖျိကီၢ်ရ့ၣ်ကီၢ်ဆၣ်သ့ၣ်တဖၣ်လၢအပူၤဘၣ် ဒီးလၢအပူၤကွံာ်စ့ၢ်ကီး လၢကီၢ်ရ့ၣ်ခိၣ်နၢ်သ့ၣ်တဖၣ်လၢတၢ်အိၣ်ဖှိၣ်ပူၤန့ၣ် တဲထီၣ်ဝဲမ့ၢ်ဧါ, ခါဆူညါန့ၣ် တၢ်သဘံၣ်သဘုၣ်ကအိၣ်ထီၣ်အံၤလၢကီၢ်ရ့ၣ်တဘ့ၣ်ဘ့ၣ်ဘၢၣ်စၢၤ တုၤဒၣ်လဲာ်စုကဝဲၤတၢ်ဖ့ၣ်ဆၢကအိၣ်ထီၣ်, ဒ်န့ၣ်အသိးစ့ၢ်ကီး ပမ့ၢ်က့ၤကွၢ်ဒၣ်လၢခဲခဲအံၤန့ၣ် KNU ဖၣ်ကီၢ်ရ့ၣ်အပူၤန့ၣ် လၢသုးက့နွံတၢ်ပၢဟီၣ်ကဝီၤပူၤန့ၣ် BGF သ့ၣ်တဖၣ်စးထီၣ်ထၢကဒီးသုးမီၤစိရိၤလံ, စးထီၣ်ထၢအါထီၣ်သုးမ့ၢ်နီၤ. အဃိန့ၣ် ဖဲလၢတၢ်သဘံၣ်သဘုၣ်အိၣ်ထီၣ်ဖဲလၢ မဟါတဟါလၢ KTLA ဒီး BGF အဘၢၣ်စၢၤန့ၣ် လၢ KNU သုးက့နွံအံၤန့ၣ် ဘိးဘၣ်ရၤလီၤဝဲဒၣ်လၢ တၢ်တဘၣ်ဟဲမၤတံာ်တာ်ဝဲဒၣ် တၢ်တဘၣ်ဟဲမၤတံာ်တာ်ဝဲဒၣ် တၢ်လၢသုးက့နွံတၢ်ပၢဟီၣ်ကဝီၤဘၣ်. Okay မ့ၢ်လံဂ့ၤလံ အဝဲန့ၣ်ဒ်သ့လီၤ. သနာ်က့ဆၢကတီၢ်ခဲခဲ ကမျၢၢ်သ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး သုးမီၤစိရိၤစုဒုၣ်စုတီၤဖီလာ် BGF သ့ၣ်တဖၣ်တၢ်ဟးထၢကဒီးဝဲသုးမုၢ်သံၣ်ဘိန့ၣ် အဝဲတၢ်ကဲထီၣ်သးလၢ KNU ဖၣ်အၣ်ကီၢ်ရ့ၣ်န့ၣ် KNU ဖၣ်အၣ်ကီၢ်ရ့ၣ်တကပၤကဘၣ်စံးဆၢဝဲဒ်လဲၣ်. မ့တမ့ၢ်ဒီး အသ့တၢ်ပျဲတၢ်ခူသူၣ်အိၣ်ဒီးသုးမီၤစိရိၤဧါ, မ့တမ့ၢ်ဒီး ဟ့ၣ်ဝဲတၢ်ပျဲတၢ်ကဟုကယာ်လၢ BGF သ့ၣ်တဖၣ်ကဆီၣ်တံၢ်မၤနၢၤကမျၢၢ်ဧါ, မ့တမ့ၢ်တခီဒီး ကဟံးဝဲတၢ်ဒီသဒၢလၢ BGF သ့ၣ်တဖၣ်ကထၢန့ၢ်သု လၢတၢ်ဒုးတၢ်ယၤကိၣ်ထီၣ်လၢကီၢ်ရ့ၣ်တဘ့ၣ်ဒီးတဘ့ၣ်အဆၢ လၢတၢ်ဘၣ်သဘံၣ်သဘုၣ်လၢကညီဖိကဘၣ်ကွၢ်ဆၢၣ်မဲာ်ဆူညါအဂီၢ်ဧါန့ၣ် ကြၢးဆိကမိၣ်က့ၤတၢ်ဂ့ၢ်ဝဲအံၤမ့ၢ်နီၤ. အဃိန့ၣ် တၢ်ကစီၣ်တကမ့ၢ်ဒၣ်ထဲလီၤ ဒီပုၢ်ဒီဝဲၢ်နီၤ, သုးခိၣ်နူာ်ကပီၤလီၤတမီၢ်အံၤမ့ၢ်နီၤ, ပမ့ၢ်ကွၢ်လၢသုးက့ယဲၢ်ကွဲးထီၣ်လံာ်မ့ၢ်ဂ့ၤ, ဒီးအဝဲသ့ၣ် KNU တၢ်ထုးဖျါထီၣ်မ့ၢ်ဂ့ၤ, ဒီးလၢ BGF တၢ်ဟူးတၢ်ဂဲၤမ့ၢ်ဂ့ၤ, တၢ်ခဲလၢာ်ဒ်ဆိကမိၣ်သုကနၢ်ပၢၢ်လီၤမ့ၢ်နီၤ. Okay ဒီပုၢ်ဒီဝဲၢ်ဟါလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ, မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤသုန့ၣ်လီၤ. ဂီၤနံၤဟါနၤလၢအဂ့ၤကိးဒံကိးဂၤဒဲး တၢ်ဘျုးကိးဂၤဒဲးမ့ၢ်နီၤ, နၤလၢအဂီၤလၢအနံၤလၢအဟါလၢအဂီၤဒဲး ဒီပုၢ်ဒီဝဲၢ်မ့ၢ်နီၤ, တၢ်ဘျုး.